ဆၣ်သနာ်က့ဒီး အဝဲဃုထၢထီၣ်ယၤ လၢယကစံးကတိၤတၢ်အဃိသတးန့ၣ် ယသးကနီၤဒိၣ်မးစ့ၢ်ကီး ဒီးယစံးဘျုးဘၣ်အီၤဒိၣ်မးန့ၣ်လီၤ. ဒီးတနွံညါအံၤ ဒ်အမ့ၢ်ခရံာ်ဖိဟံၣ်ဖိဃီဖိနွံအသိးန့ၣ် ယဆၢဂ့ၤဆၢဝါဘၣ်ခရံာ်ဖိဟံၣ်ဖိကိးဒူၣ်ဒဲး, မ်ယွၤဆိၣ်ဂ့ၤသုကိးဂၤဒဲး, သုကမၤန့ၢ်အီၣ်ကဲပူၤဒုၣ်ပူၤဒါကိးဂၤဒဲးန့ၣ်တက့ၢ်. ဒီးတနွံညါအံၤ တၢ်ဂ့ၢ်အခိၣ်တီလၢဃုထၢန့ၣ်မ့ၢ်ဝဲဒၣ် ဟံၣ်ဒူၣ်ဃီထၢလၢအဒုးသးမံသးမုာ်ကစၢ်ယွၤန့ၣ်လီၤ. ဒီးတချုးလၢယလဲၤဆူတၢ်ကစီၣ်ဒံးဘၣ်ဒီး ယအဲၣ်ဒိးတဲထီၣ်က့ၤ ယဟံၣ်လၢအမ့ၢ်ယမိၢ်ယပၢ်အဟံၣ်အဂ့ၢ်န့ၣ်လီၤ. ယၤန့ၣ်စးထီၣ်လၢယကဲပှၤကညီဒီးတုၤခဲအံၤန့ၣ် ယအိၣ်ဘှံးဟံၣ် 11 ဖျၢၣ်န့ၣ်လီၤ. ယမိၢ်တဲဒၣ်ယအိၣ်ဖျဲၣ်လၢသဝီထံက့ၢ်ထၣ်သဝီ, ဖဲန့ၣ်ယဟံၣ်အိၣ်တဖျၢၣ်, ဒီးလၢခံန့ၣ် ဖဲက့ၤအိၣ်ဆူသဝီထံလဘီထၣ်, ဖဲန့ၣ်ပအိၣ် 2 နံၣ် 3 နံၣ်ဝံၤဒီး ယပၢ်န့ၣ် ဖဲန့ၣ်အခါ အဝဲကဲဒၣ်ပှၤမၤတၢ်ပၢၢ်ဆၢမ့ၢ်နီၤ, အဝဲကဲသုးခိၣ်, ဒီးလၢခံန့ၣ် အဝဲကဲဒၣ် အလင်းဝင်က့မ့ၢ်နီၤ, ဒီးဖဲန့ၣ် ဖဲက့ၤအိၣ်ဆူမ့ၢ်ယဲအသဝီန့ၣ်လီၤ. ပအိၣ်လၢပဟံၣ်န့ၣ်အိၣ်လၢဘီလီဘိအကပၤဖဲန့ၣ်လီၤ. ဒီးပအိၣ်ဖဲန့ၣ် 3 နံၣ် 4 နံၣ်ဝံၤဒီး ယပၢ်န့ၣ် ဟဲက့ၤပျးကဒီးဟံၣ်ဆူလၢၢ်ဒိၣ်အဝ့ၢ်ပူၤ လၢရဲစခန်းအကပၤလၢစရံကံၢ်စဲၣ်အကရၢၢ်ပူၤဖဲန့ၣ်လီၤ. ဒီးပအိၣ်ဖဲန့ၣ် 3 နံၣ် 4 နံၣ်ဝံၤဒီး ပဟဲက့ၤကဒီးဆူလၢၢ်ဒိၣ်မ့ၢ်တဲာ်ယၤကွဲး ဖဲန့ၣ်ပဟဲက့ၤအိၣ်သီမ့ၢ်နီၤ, ယပၢ်န့ၣ်ဟဲက့ၤဘှီဒီးဟံၣ်လၢဘီလီဘိအကပၤဖဲန့ၣ်လီၤ. ဒီးပအိၣ်ဖဲန့ၣ် 1 နံၣ် 2 နံၣ်ဝံၤဒီး ပဟဲဃ့ပှ့ၤယပၢ်လၢအဟံၣ်လီၤ. ဒီးယပၢ်န့ၣ်ဆါကွံာ်ဝဲ ဒီးဘှီကဒီးဟံၣ်လၢအကပၤသီတဖျၢၣ်လီၤ. ပဘှီဝံၤဖဲဒီးပအိၣ် 1 နံၣ် 2 နံၣ်ဝံၤဒီး ပဟဲဃ့ပှ့ၤကဒီးပှၤလီၤ. ဒီးဖဲန့ၣ်ယပၢ်န့ၣ်ဆါကွံာ်ဟံၣ်ခံဖျၢၣ်လၢအဝံၤဒီး ခဲအံၤဖဲက့ၤဘှီကထံၣ်ဟံၣ်လၢ ပှၤလဲၤလၢ ခလရ 60 မ့ၢ်နီၤ, ကျွဲယၢ်အကျဲဖဲန့ၣ်, ဒီးယပၢ်ဟဲက့ၤဘှီဒီးဟံၣ်ဆိကတၢၢ်ဖဲန့ၣ်တဖျၢၣ်လီၤ. ဒီးဟံၣ်ဝဲန့ၣ်မ့ၢ်ဟံၣ်လၢယဒိၣ်ထီၣ်န့ၣ်လီၤ. ဒီးလၢခံန့ၣ်ယပၢ်န့ၣ် အဝဲမၤတၢ်လၢလွှတ်တော်ကိုယ်စားလှယ် ဒီးအဝဲန့ၢ်ဘၣ်သိလ့ၣ်တခိၣ် ဒီးအဝဲဆါကွံာ်ဝဲဒီးဘှီက့ၤဟံၣ်လၢပအိၣ်ခဲတဖျၢၣ်န့ၣ်လီၤ. ဟံၣ်လၢပအိၣ် ဘၣ်ဆၣ်တုၤလၢယဟဲက့ၤထီၣ်တီၢ်ပှၤ ယထီၣ်ပှၤန့ၣ် ယဟဲက့ၤတုၤလၢတီအူ, ဒီးသီခါန့ၣ်ပအိၣ်လၢဖါတံၣ်အရံကံၢ်ဟံၣ်, ဟံၣ်န့ၣ်ဝးဖိလီၤ. ဒီးလၢခံန့ၣ် ဟံၣ်ကစၢ်ဟဲက့ၤဒီးဘၣ်ဘၣ်ပှ့ၤကဒီးဟံၣ်သီတဖျၢၣ်လၢအမ့ၢ်ဒၣ် ဦးစံမံဒီးဒေါ်မြစိမ်းအဟံၣ်နီၤ. ဒီးဖဲန့ၣ်ပအိၣ် ဖဲန့ၣ်ဘၣ် 5 နံၣ် 6 နံၣ်လၢဟံၣ်န့ၣ် တကျၢၤလၢၤဘၣ်. အဃိသတးန့ၣ် ပဘၣ်ဘှီထီၣ်ကဒီးဟံၣ်သီတဖျၢၣ်လၢပအိၣ်ခဲအံၤန့ၣ်လီၤ. ယအိၣ်ဘၣ်ဟံၣ် 11 ဖျၢၣ်အကျါန့ၣ် ဟံၣ်လၢအမုာ်ကတၢၢ်န့ၣ် မ့ၢ်ဒၣ်ဟံၣ်လၢယမိၢ်ယပၢ်အဟံၣ်လၢလၢၢ်ဒိၣ် လၢအမ့ၢ်ဒၣ်ဟံၣ်လၢညါတဖျၢၣ်, အဝဲဘၣ်ပှၤဘှီလၢအမိၢ် အပ့ၣ် အခင်းအကၣ်လၢသ့ၣ်ဘၣ် ဒီးအမိၢ်လၢကဟံးန့ၣ်လီၤ. ဒီးဟံၣ်န့ၣ်မ့ၢ်ဟံၣ်ခီၣ်ဖုးလီၤ. အမဲာ်ညါအိၣ်သၣ်စကၤန့ၣ်လီၤ. ပဒီပုၢ်ဝဲၢ်န့ၣ်အဂၤ 10 လီၤ. ပဒိၣ်တၢ်လၢဟံၣ်တဖျၢၣ်အပူၤကိးဂၤဒဲးန့ၣ်လီၤ. ဒီးပဒီပုၢ်ဝဲၢ်အါ, ဒီးပတလါန့ၣ်ပိာ်ဃုာ်သးလၢခံထၢၣ်ညါန့ၣ်လီၤ. ဒီးပပၢ်န့ၣ်မၤတၢ်လၢ ပါတီယူနစ် ဒီးအဝဲလါလဲန့ၣ်ဒၣ်ယဲၢ်ပီၢ်လီၤ. ဒီးအဝဲယဲၢ်ပီၢ်ဘၣ်ဆၣ်သနာ်က့ဒီး စ့ဟဲတုၤလၢဟံၣ်န့ၣ် မ့ၢ်ဒၣ်ထဲခံပီၢ်ဘျဲၣ်လီၤ. ယစ့ခံပီၢ်ဘျဲၣ် ယမိၢ်န့ၣ် အဝဲဘၣ်လုၢ်အီၣ်ထီၣ် ဘၣ်ဒုးဖီဒိၣ်အပှၤနီၤ, ဘၣ်ဖီဒိၣ်ပှၤ ကြံဖန် ဖီဒိၣ်အပှၤနီၤ. တဘျီန့ၣ် ပဒိၣ်ထီၣ်သီပအီၣ်တၢ်ဘဲ, ပမိၢ်န့ၣ်ဖီဒိၣ်ပှၤ တၢ်ဆါတၢ်ပာ်ဒိၣ်မးလီၤ. ပမိၢ်ဖီဒိၣ်ပှၤလၢ ခုဒံးတပီၢ်န့ၣ် ပအီၣ်ဒီးညၣ်ဖိတဘိလီၤ, ပအီၣ်ဘဲဒိၣ်မးလီၤ. တဘျီတၢ်မ့ၢ်အိၣ်န့ၣ် တၢ်မ့ၢ်တအိၣ်န့ၣ် ယမိၢ်လဲၤလၢကရၢၢ်ပူၤ လဲၤဒဲဝဲဒၣ် ဒ်သးသ့ၣ်တဖၣ် တလက့သးသ့ၣ်တဖၣ် ရုံမတံသ့ၣ်တဖၣ်န့ၣ် အဝဲဟဲက့ၤဒဲဝဲ ဒီးဖီထီၣ်ညၣ်ဖိတဘိခံဘိ ဖီဒီးအထံ, ဖီဒီးအထံန့ၣ် ပအီၣ်ဘဲဒိၣ်မးလီၤ. ပဒီပုၢ်ဝဲၢ်အဂၤ 10 ပမိၢ်ပၢ်အိၣ်ခံဂၤ, ဒီးယတမံၤတခွါသ့ၣ်တဖၣ်စ့ၢ်ကီး ဟဲအိၣ်ကၠိန့ၣ် အိၣ်ဒၣ်သၢဂၤလွံၢ်ဂၤ, ခဲလၢာ်ခဲဆ့န့ၣ် ပမ့ၢ်အီၣ်မ့ၤတမံၤန့ၣ် ပအိၣ်ပှၤ 16 ဂၤညါန့ၣ်လီၤ. ယပၢ်မၤစပွဲဝိုင်း လေးထောင့် ဖးလဲၢ်တဖၣ်န့ၣ် ပပှၤကတံာ်ဒၣ်နီၤ. ယမိၢ်န့ၣ် ဖဲပနီၢ်ဆံးခါန့ၣ် အဝဲဒုးတဘါန့ၢ်တၢ်လၢဂီၤခီဟါခီဘၣ်, ဘၣ်ဆၣ်သနာ်က့ဒီး အဝဲမ့မ့ၢ်အိၣ်ဘှံးနံၤန့ၣ် အဝဲမၢလီၤပှၤ တဲဒၣ်လဲၤလဲၤလဲၤဆူတၢ်ဘါယွၤကၠိ လဲၤထီၣ် Sunday school န့ၣ်လီၤ. လၢန့ၣ်အဃိန့ၣ် ပဝဲဒၣ်ပလဲၤထီၣ်ဆူတၢ်ဘါယွၤကၠိ ပလဲၤထီၣ် Sunday school ဒီးပသ့ၣ်ညါထူသ့ၣ်ညါယွၤန့ၣ်လီၤ. ဒီးယထံၣ်ဘၣ်လၢ ယဝဲၢ်န့ၣ် တုၤမ့ၢ်အဒိၣ်ထီၣ်န့ၣ် အဝဲသ့ၣ်ဒ့တၢ်သ့, အဃိသတးန့ၣ် အဝဲသ့ၣ်ဒ့လၢပှၤဒ့တၢ်အူတၢ်အကျါ, ဖဲန့ၣ်အခါန့ၣ် mandolin မ့ၢ်နီၤ, အဝဲဒ့ mandolin နီၤ. ဒီးဖဲန့ၣ်အခါန့ၣ် ပှၤဒ့ double bass န့ၣ် ပမၤလၢပျံၤမ့ၢ်နီၤ, လၢဘိန့ၣ် ပှၤဒ့အဝဲန့ၣ်လီၤ. ဒီးလၢပခ့ပခါန့ၣ် ပကနၣ်မုာ်ဒိၣ်ပှၤဒိၣ်မးနီၤ. ဒီးပကၠိန့ၣ်မ့ၢ်ဝဲဒၣ် mission ကၠိမ့ၢ်နီၤ, ဒီးဖဲန့ၣ် ပှၤမၤ concert ခဲအံၤခဲအံၤလီၤ. ဒီးလံာ်စီဆှံကၠိဖိတဖၣ်န့ၣ် အဝဲသ့ၣ်ဟဲလီၤ campaign လၢလၢၢ်ဒိၣ်န့ၣ်, အဝဲသ့ၣ်ပျးတၢ်ဒိတၢ်တဲာ် သူၣ်ဝံၣ်သးဆၢပှၤန့ၣ် ပကနၣ်မုာ်ဒိၣ်မးန့ၣ်လီၤ. ဒီးယတခွါမုၣ်တဂၤလီၤ, အဝဲအသးအိၣ်တၢ်သ့အဃိ ယဟးပိာ်အခံ, ဒီးယသးအိၣ်တၢ်လၢပှၤသးစၢ်အကျါန့ၣ်လီၤ. ပထံၣ်ဘၣ်လၢပသူၣ်ဘၣ်သးစၢ်, ဖဲန့ၣ်အခါန့ၣ် ပအိၣ်လၢပမိၢ်ကဒုပၢ်ကဒုဖးလာ်န့ၣ် ပတၢ်ကိၢ်တၢ်ဂီၤတအိၣ်ဘၣ်တမ့ၢ်ဘၣ်, ဘၣ်ဆၣ်တၢ်ကိၢ်တၢ်ဂီၤအိၣ်ကစီဒီလီၤ. ဘၣ်ဆၣ်သနာ်က့ဒီး ပမိၢ်ပပၢ်န့ၣ် ဂီၤခးန့ၢ်ပှၤနီၤ. အဃိန့ၣ် ပအိၣ်လၢပမိၢ်ကဒုပၢ်ကဒုအဖီလာ်န့ၣ် ပတၢ်ကိၢ်တၢ်ဂီၤတနီၤတမံၤဘၣ် တၢ်ပျီၣ်ဝဲဖီန့ၣ်လီၤ. ဒီးဟံၣ်တဖျၢၣ်အပူၤန့ၣ် ပဝဲပဒီပုၢ်ဝဲၢ်တဖၣ်န့ၣ် ပဒိၣ်ထီၣ်ပမုၣ်ကနီၤဖိသၣ်ခွါတဂၤဘၣ်တဂၤဖဲန့ၣ်လီၤ. ဒီးဟံၣ်ဝဲမ့ၢ်ဟံၣ်လၢအပျီၣ်ဘၣ်ယၤဒိၣ်မး, ဒီးဟံၣ်လၢယသးပ့ၤနီၣ်တသ့ဘၣ်န့ၣ်လီၤ. တနံၤညါအံၤ ပကမၤလိသကိးဟံၣ်ဖိဃီဖိခံဒူၣ်အဂ့ၢ်လၢလံာ်စီဆှံပူၤန့ၣ်လီၤ. တဒူၣ်န့ၣ်အိၣ်ဝဲဒၣ်လၢလံာ်စီဆှံအသီပူၤ, ဒီးတဒူၣ်န့ၣ်အိၣ်ဒၣ်လၢလံာ်စီဆှံအလီၢ်လံၤတကတြူၢ်ပူၤန့ၣ်လီၤ. ဟံၣ်ဃီတဒူၣ်န့ၣ်မ့ၢ်ဝဲဒၣ် စီၤအၤဒၣ်ဒီးနီၢ်အံၤအုအဟံၣ်ဒူၣ်ဃီထၢပူၤန့ၣ်လီၤ. စီၤအၤဒၣ်နီၢ်အံၤအုအဟံၣ်ဒူၣ်ဃီထၢန့ၣ် မ့ၢ်ဝဲဒၣ်ဟံၣ်ဖိဃီဖိတဒူၣ်လၢကစၢ်ဒုးအိၣ်ထီၣ်အဆိကတၢၢ်လၢဟီၣ်ခိၣ်ချၢန့ၣ်လီၤ. တုၤလၢကစၢ်ယွၤတ့လီၤပာ်လီၤဒံးစီၤအၤဒၣ်ဒံးဘၣ်န့ၣ် ကစၢ်ယွၤန့ၣ် အဝဲကတဲာ်ကတီၤန့ၢ်စီၤအၤဒၣ် လၢဒ်ဒ့ၣ်တၢ်သၣ်လီၢ်, အဝဲကစၢ်ကတဲာ်ကတီၤတၢ်လၢလၢပှဲၤပှဲၤလၢအဂီၢ်န့ၣ်လီၤ. ပကထံၣ်ဘၣ်လၢကစၢ်တ့လီၤတၢ်မုၢ်တၢ်ဘိတၢ်မဲတၢ်မါသ့ၣ်တဖၣ် ဒီးဆၣ်ဖိကီၢ်ဖိသ့ၣ်တဖၣ်န့ၣ် ကစၢ်တ့လီၤအဝဲသ့ၣ်တဖၣ်လၢ ရင့်ကျက်တဲ့အနေအထား မ့ၢ်နီၤ, မျိုးဝအဆင်သင့်ဖြစ်တဲ့အနေအထား, ပကတဲ mature အဆင့် မ့ၢ်နီၤ, ကစၢ်တ့လီၤဒ်န့ၣ်လီၤ. ပကထံၣ်ဘၣ်လၢတၢ်သူတၢ်သၣ်န့ၣ် ဖီထီၣ်သၣ်ထီၣ်ဝဲဒၣ်ဒ်န့ၣ်လီၤ. ဒ်န့ၣ်အသိးကစၢ်ယွၤတ့လီၤဝဲဒၣ်စီၤအၤဒၣ်န့ၣ် တတ့လီၤဝဲဒ်သိးဖိသၣ်ဘၣ်, မ့မ့ၢ်တခီတ့လီၤဝဲဒၣ်လၢ ပိာ်ခွါလၢအဒိၣ်ထူၣ်ကိၢ်ပှဲၤတဂၤအသိးန့ၣ်လီၤ. ဒီးပကထံၣ်ဘၣ်လၢဟံၣ်ဒ့ၣ်သၣ်သၣ်လီၢ်ပူၤန့ၣ် ထံကျိဟဲယွၤလၢတဘိလီၤ. ဒီးထံကျိတဘိန့ၣ် အဝဲတဖးဒ့ဝံၤလွံၢ်ဘိန့ၣ်လီၤ. ဒီးလံာ်စီဆှံပာ်ဖျါဝဲဒၣ်လၢ ထံကျိတဘိအကပၤန့ၣ် တဲဝဲဒၣ်ထူဒီးတၢ်မၤပလဲ ဒီးမုၢ်ဟူးယၤသ့ၣ်တဖၣ်န့ၣ် အိၣ်ဝဲအါမးန့ၣ်လီၤ. အဃိပထံၣ်ဘၣ်လၢကစၢ်ယွၤကတဲာ်ကတီၤန့ၢ်လၢပှၤကညီအဂီၢ်န့ၣ် တၢ်ထူးတၢ်တီၤတၢ်အီၣ်တၢ်အီလၢလၢပှဲၤပှဲၤဝဲဒၣ်န့ၣ်လီၤ. ဒီးတယံာ်ဘၣ်ဒီးကစၢ်တ့လီၤဝဲဒၣ် စီၤအၤဒၣ်ဒ်အက့ၢ်အဂီၤဒၣ်ဝဲအသိးန့ၣ်လီၤ. ဒီးဖဲန့ၣ်ကစၢ်တဲဝဲဒၣ်စီၤအၤဒၣ်လီၤ. ဖဲန့ၣ်အခါနီၢ်အံၤအုတအိၣ်ဒံးဘၣ်. အဝဲတဲဒၣ်ဒ်အံၤ, လၢတၢ်သၣ်လီၢ်အပူၤန့ၣ် သ့ၣ်သၣ်ရၢန့ၣ်အိၣ်သ့ခဲလၢာ်လီၤ. ဘၣ်ဆၣ်သနာ်က့ဒီး သ့ၣ်လၢအသ့ၣ်ညါတၢ်ဂ့ၤဒီးတၢ်အၢအသ့ၣ်တထံၣ်န့ၣ် နတဘၣ်အီၣ်ဘၣ်, နမ့ၢ်အီၣ်န့ၣ်သံဒီးနကသံလီၤ. လၢခံမးဒီးကစၢ်ယွၤန့ၣ် တ့လီၤနီၢ်အံၤအုန့ၣ်လီၤ. ဒီးကစၢ်ယွၤန့ၣ် ပာ်ဖှိၣ်ဝဲဒၣ်ပိာ်မုၣ်ပိာ်ခွါခံဂၤအံၤ, ဒီးဒုးကဲထီၣ်ဝဲဒၣ် ဟံၣ်ဒူၣ်ဃီဒီးဆၢကတီၢ်တဒူၣ်န့ၣ်လီၤ. ဒီးပကထံၣ်ဘၣ်လၢမိၢ်ပၢ်ခံဂၤအံၤ အဝဲသ့ၣ်န့ၣ် တဒိကနၣ်ကစၢ်ယွၤအတၢ်ကတိၤဘၣ်, တနာ်ဝဲကစၢ်ယွၤအတၢ်ကတိၤဘၣ်, ဒီးတဒိကနၣ်ဝဲဘၣ်. မ့မ့ၢ်တခီနာ်ဝဲဒၣ်မုၣ်ကီၤလံၢ် ဒီးဒိကနၣ်အတၢ်ကတိၤလီၤ. အဃိသတး အဝဲသ့ၣ်အီၣ်ဘၣ်သ့ၣ်သၣ်န့ၣ်လီၤ. ဒီးပကထံၣ်ဘၣ်လၢ ဟီၣ်ခိၣ်ဒီးတၢ်လၢအပူၤခဲလၢာ်ခဲဆ့န့ၣ် ဘၣ်ဆိၣ်အၢဝဲဒၣ်န့ၣ်လီၤ. စးထီၣ်ဖဲန့ၣ် ပကထံၣ်ဘၣ်လၢတၢ်ဒဲးဘးဟဲနုာ်လၢဟီၣ်ခိၣ်ချၢ, ဒီးပှၤကညီစ့ၢ်ကီးကဲထီၣ်ဝဲဒၣ် ပှၤတၢ်ဒဲးဘးဖိန့ၣ်လီၤ. တၢ်ဒဲးဘးအဘူးအလဲမ့ၢ်တၢ်သံလီၤ. အဃိပှၤကညီသ့ၣ်တဖၣ်န့ၣ် ဘၣ်သံဝဲလၢနီၢ်ခိဒီးနီၢ်သးလီၤ. ဖဲန့ၣ်ပကထံၣ်ဘၣ်လၢနီၢ်အံၤအုဒီးစီၤအၤဒၣ်ခံဂၤန့ၣ် အဝဲသ့ၣ်ထီၣ်ဖိဝဲဒၣ်အဖိသၢဂၤလီၤ. စီၤကၤယံၤ, စီၤအ့ဘ့လးဒီးစီၤၡံသးန့ၣ်လီၤ. ဒီးပကထံၣ်ဘၣ်လၢစီၤကၤယံၤဒီးစီၤအ့ဘ့လးခံဂၤန့ၣ် အဝဲသ့ၣ်လဲၤဘူၣ်ဒိးဘါထီၣ်ကစၢ်ယွၤ, ဒီးလဲၤမၤဘူၣ်ကစၢ်ယွၤန့ၣ်လီၤ. ဒီးစီၤကၤယံၤန့ၣ် ဒ်အမ့ၢ်ပှၤမၤဟီၣ်ခိၣ်အသိးန့ၣ် အဝဲလဲၤမၤဘူၣ်ကစၢ်ယွၤလၢ သ့ၣ်သူဝၣ်သၣ်သ့ၣ်တဖၣ်န့ၣ်လီၤ. မ့မ့ၢ်စီၤအ့ဘ့လးန့ၣ် ဒ်အမ့ၢ်ပှၤကွၢ်သိတဂၤအသိးန့ၣ် အဝဲလဲၤမၤဘူၣ်ကစၢ်ယွၤလၢ သိဖိလၢအဘီၣ်, သိဖါလၢအဘီၣ်ဖိတဖၣ်န့ၣ်လီၤ. ဒီးပကထံၣ်ဘၣ်လၢကစၢ်ယွၤန့ၣ်ဘၣ်အသးလၢ စီၤအ့ဘ့လးအတၢ်ဟ့ၣ်လီၤ. မ့မ့ၢ်စီၤကၤယံၤအတၢ်ဟ့ၣ်န့ၣ် အတၢ်မၤဘူၣ်န့ၣ် ကစၢ်ယွၤတဘၣ်အသးဘၣ်. ဒီးမ့ၢ်ပကတဲလၢကစၢ်ယွၤန့ၣ် ဘၣ်အသးလၢသိဖိဧါ, သိဖါဧါမ့ၢ်နီၤ, ဘၣ်ဆၣ်တမ့ၢ်ဘၣ်. သိဖိန့ၣ် ပုံဆောင်ဝဲဒၣ်ကစၢ်ခရံာ်န့ၣ်လီၤ. ကစၢ်ယွၤန့ၣ်တူၢ်လိာ်ပှၤခီဖျိဝဲဒၣ်အဖိခွါကစၢ်ခရံာ်န့ၣ်လီၤ. ဒီးစီၤကၤယံၤန့ၣ် ဒ်အထံၣ်ဝဲဒၣ်လၢ ကစၢ်ယွၤတဘၣ်အသးလၢအဝဲတၢ်မၤဘူၣ်ဘၣ်, အဃိသတးန့ၣ် အဝဲသးထီၣ်တၢ် ဒီးအလဲၤကိးအပုၢ်လၢတၢ်ပျီပူၤ ဒီးမၤသံကွံာ်အပှ့ၤန့ၣ်လီၤ. ပကထံၣ်ဘၣ်လၢဟံၣ်ဃီတဒူၣ်အံၤ, ဟံၣ်ဃီအဆိကတၢၢ်တဒူၣ်အံၤန့ၣ် ပကထံၣ်ဘၣ်လၢမိၢ်ပၢ်ခံဂၤအံၤ မ့ၢ်လၢတဒိကနၣ်ကစၢ်ယွၤအကလုၢ်ဘၣ်အဃိသတးန့ၣ် လၢဟံၣ်ပူၤဃီပူၤန့ၣ် တၢ်အ့ၣ်လိာ်ဆိးက့လိာ် ဒီးတၢ်မၤသံမၤဝီအိၣ်ထီၣ်ဝဲဒၣ်န့ၣ်လီၤ. ကစၢ်ယွၤအသးကွံာ်ဒိၣ်မးန့ၣ်လီၤ. ဘၣ်ဆၣ်သနာ်က့န့ၣ် ကစၢ်ယွၤန့ၣ် အဝဲလၢပှၤကညီသ့ၣ်တဖၣ်န့ၣ် ကသံဒီး ကသံအလီၤထူလီၤယိာ်န့ၣ် တဘၣ်အသးဘၣ်. ဘၣ်မနုၤလဲၣ်န့ၣ် ကစၢ်ယွၤအက့ၢ်အဂီၤ, ကစၢ်တ့ပှၤလၢအက့ၢ်အဂီၤ, ဒီးကစၢ်ယွၤအတၢ်သးန့ၣ်အိၣ်လၢပပူၤလီၤ. အဃိကစၢ်ယွၤကတဲာ်ကတီၤထီၣ်က့ၤဝဲဒၣ် တၢ်အုၣ်က့ၤခီၣ်က့ၤအကျဲခီဖျိကစၢ်ခရံာ်န့ၣ်လီၤ. လၢအပူၤကွံာ်န့ၣ် မ့ၢ်လၢပတနာ်ဝဲဒၣ်ကစၢ်ယွၤအကလုၢ်ကထါအဃိသတးန့ၣ် ခဲအံၤန့ၣ်ကစၢ်ယွၤန့ၣ် ဃ့က့ၤအဝဲသ့ၣ်တၢ်ဒိကနၣ်န့ၣ်လီၤ. ပဘၣ်နာ်တၢ်နာ်န့ၣ်လီၤ. ကစၢ်ယွၤန့ၣ် အဲၣ်ဒိးလၢပဘၣ်နာ်ကစၢ်ခရံာ်, ဒီးခီဖျိပနာ်ကစၢ်ခရံာ်န့ၣ် ပနီၢ်ခိ ပကန့ၢ်ဘၣ်တၢ်အုၣ်က့ၤခီၣ်က့ၤလီၤ. ပနီၢ်ခိသံဘၣ်ဆၣ်ဒီး ပနီၢ်သးတခီန့ၣ် ဒိးန့ၢ်ဘၣ်တၢ်အိၣ်မူထူန့ၣ်လီၤ. မုၢ်မဆါတနံၤ ပဝဲဒၣ်ဟံၣ်ဒူၣ်ဃီထၢသ့ၣ်တဖၣ်န့ၣ် ပနာ်ကစၢ်ခရံာ်ကစီဒီဧါ ဆိဒီးပနာ်လီၤ. ပမ့ၢ်သံန့ၣ် ပကတုၤလၢမူခိၣ်န့ၣ် ပနာ်ဒ်န့ၣ်လီၤ. ဘၣ်ဆၣ်ခဲအံၤတဃၣ်န့ၣ် ဖဲပိာ်မုၣ်အဆၢကတီၢ်န့ၣ် မ့ၢ်လၢပအိၣ်လၢဟီၣ်ခိၣ်ချၢအဃိသတးန့ၣ် ပကဘၣ်တၢ်ကီတၢ်ခဲတၢ်နးတၢ်ဖှီၣ်သ့ၣ်တဖၣ်လီၤ. ပနာ်ဒ်န့ၣ်လီၤ. အနီၢ်ဒီးတခီန့ၣ် ကစၢ်ခရံာ်ဟ့ၣ်ပှၤတၢ်အုၣ်က့ၤခီၣ်က့ၤန့ၣ် တမ့ၢ်ထဲလၢပသးသမူ ပနီၢ်ညါပှၤလၢဝိညာဉ်မး, တမ့ၢ်လၢဝိညာဉ် ထဲဝိညာဉ်ဘၣ်. မ့မ့ၢ်တခီ လၢခန္ဓာစိတ်ဝိညာဉ်သၢခါစလၢာ်, ပနီၢ်ခိနီၢ်သးနီၢ်ညါခဲလၢာ်ခဲဆ့အဂီၢ် ကစၢ်ယွၤဟ့ၣ်ပှၤတၢ်အုၣ်က့ၤခီၣ်က့ၤလံန့ၣ်လီၤ. ဒီးလံာ်ယိၤဟၣ် အဆၢဒိၣ် 10 အဆၢဖိ 10 န့ၣ် ကစၢ်ခရံာ်တဲဝဲဒၣ်ဒ်အံၤ, မ့မ့ၢ်ယဲဒၣ်အံၤ ဒ်သိးအကန့ၢ်ဘၣ်တၢ်မူဒီးန့ၢ်အါအကျဲဒီး ယဟဲယဲလီၤ. ကစၢ်ခရံာ်န့ၣ် အဝဲအဲၣ်ဒိးဟ့ၣ်က့ၤပှၤ တၢ်အိၣ်မူအလၢအပှဲၤဒ်လၢဟံၣ်ဒ့ၣ်တၢ်သၣ်လီၢ်အသိးန့ၣ်လီၤ. တၢ်အိၣ်မူအလၢအပှဲၤန့ၣ်စံးတၢ်န့ၣ် မ့ၢ်ဒၣ်ပမၤန့ၢ်အီၣ်ကဲ ပူၤဒုၣ်ပူၤဒါ, အိၣ်ဆူၣ်အိၣ်ချ့လၢနီၢ်ခိနီၢ်သး, ထူၣ်ဖျဲးတၢ်လၢမုၣ်ကီၤလံၢ်တၢ်စၢဃာ်, ဒီးသးခုလၢကစၢ်အပူၤန့ၣ်လီၤ. အဝဲန့ၣ်မ့ၢ်ကစၢ်ယွၤအတၢ်တိာ်ပာ်လၢ ပဝဲဒၣ်ခရံာ်ဖိဟံၣ်ဖိဃီဖိတဖၣ်အဂီၢ်န့ၣ်လီၤ. ပထံၣ်ဘၣ်လၢထူၣ်ဖိလံၣ်ဖိသ့ၣ်တဖၣ်န့ၣ် ယူၢ်လၢတၢ်ဖးဖီလီၤ. အဝဲသ့ၣ်တဖၣ်တၢ်ကိၢ်တၢ်ဂီၤတအိၣ်ဘၣ်, ကဘၣ်အီၣ်ကဘၣ်အီန့ၣ် အဝဲသ့ၣ်တဘၣ်ယိၣ်ဘၣ်. ဘၣ်မနုၤအဃိန့ၣ် ကစၢ်ယွၤဒုးအီၣ်အီၤန့ၣ်လီၤ. ကစၢ်ယွၤမ့ၢ်တဘၣ်အသးန့ၣ် အဝဲသ့ၣ်တလီၤတဲာ်လီၤခိၣ်နီတမံၤဘၣ်. ဒ်န့ၣ်အသိးကစၢ်ယွၤန့ၣ် အဲၣ်ဒိးဝဲဒၣ်လၢ ပဝဲဒၣ်ခရံာ်ဖိဟံၣ်ဖိဃီဖိတၢ်န့ၣ် ပတၢ်အိၣ်မူန့ၣ်ကလီၤဂာ်ဒီးလံာ်ကြီကြာ်န့ၣ်လီၤ. တၢ်လၢလံာ်ကြီကြာ်န့ၣ် အဝဲသ့ၣ်ဂံၢ်ဆူၣ်ဘါဆူၣ်ဒိၣ်မး, အဝဲသ့ၣ်ယူၢ်လၢတၢ်ဖးဖီန့ၣ်လီၤ. ဒီးတၢ်တဲဝဲဒၣ်လံာ်ကြီကြာ်န့ၣ် အမဲာ်ချံအိၣ်ဝဲဒၣ် မဲာ်ချံအိၣ်ဝဲဒၣ်သၢကထၢမ့ၢ်နီၤ, သၢကထၢလီၤ. အဝဲယူၢ်လၢတၢ်ဖးဖီ ဒီးအဝဲမ့ၢ်အဲၣ်ဒိးအီၣ်ဒၣ်န့ၣ် အဝဲအီၣ်တၢ်အမဲာ်ချံတကထၢန့ၣ် ဒ်သိးမၤဘျုးလီၤ. အိၣ်လၢတၢ်ဖးဖီန့ၣ် ကွၢ်တၢ်လၢဟီၣ်ခိၣ်လာ်န့ၣ် ညၣ်အိၣ်ဖဲလဲၣ်, ဆီအိၣ်ဖဲလဲၣ်, ထိၣ်ဒံးအိၣ်ဖဲလဲၣ် ထံၣ်စိဝဲဒၣ်လီၤ. ဒီးအဝဲန့ၣ်မ့ၢ်အဲၣ်ဒိးအီၣ်န့ၣ် ဟဲယူၤလီၤဝဲလၢအရှ့ၣ်, ဒီးအဝဲကၠီတံၢ်ဃာ်တၢ်မံၤ တၢ်ဖိတၢ်ဃၢ်ဝဲဒၣ်က့ၤစိာ်ဝဲ, ဒီးအဝဲအီဝဲအသွံၣ် ဒီးအီၣ်တၢ်လၢတၢ်ဆါလီၤ. အဝဲတအီၣ်တၢ်အုၣ်သံကျၢ်သံဘၣ်. အဝဲယူၢ်လၢတၢ်ဖးဖီ ဒီးအိၣ်လၢလ့ဖးထီတဖၣ်ဖီခိၣ်န့ၣ်လီၤ. မုၢ်မဆါတနံၤအံၤ ပဝဲဒၣ်ခရံာ်ဖိသ့ၣ်တဖၣ် ခရံာ်ဖိဟံၣ်ဒူၣ်ဃီထၢတဖၣ်န့ၣ် ပလီၤဂာ်ဒီးဆီလီၤ. တၢ်လၢဆီန့ၣ် ကွၢ်တၢ်လၢဟီၣ်ခိၣ်လိၤ အခီၣ်ယံၤခီန့ၣ်ခွါခွါလီၤနီၤ, ဒီးအနီၣ်တခါဖျါအီၤတၢ်လီၤ. ပလီၤဂာ်ဒီးဆီလီၤ, ပယူာ်ထီၣ်တန့ၢ်ဘၣ်. မုၢ်မဆါတနံၤ ပဝဲဒၣ်ခရံာ်ဖိဟံၣ်ဒူၣ်ဃီထၢတဖၣ်န့ၣ် ပဒိးန့ၢ်တၢ်အုၣ်က့ၤခီၣ်က့ၤ ဒၣ်ထဲလၢပနီၢ်ညါဝိညာဉ်တဂၤလီၤ. မ့မ့ၢ်ပခန္ဓာစိတ် ပနီၢ်ခိနီၢ်နီၢ်သးတထူၣ်ဖျဲးဘၣ်. အဃိသတးန့ၣ် ပဒိးန့ၢ်တၢ်ဆူးတၢ်ဆါ ပထံၣ်ဘၣ်တၢ်ကိၢ်တၢ်ဂီၤမ့ၢ်နီၤ, တၢ်ဘၣ်ယိၣ်ဘၣ်ဘှီဒီးအိၣ်ပှဲၤပူၤပူၤန့ၣ်လီၤ. မ့ၢ်လၢပခန္ဓာစိတ်တလွတ်မြောက်ဒံးအဃိသတးန့ၣ်လီၤ. လံာ်စီဆှံတဲဘၣ်ပှၤလၢ နမ့ၢ်သ့ၣ်ညါတၢ်မ့ၢ်တၢ်တီန့ၣ် နကဒိးန့ၢ်တၢ်ထူၣ်ဖျဲးလီၤ. ဒီးကစၢ်ခရံာ်တဲစ့ၢ်ကီးဝဲဒၣ်လၢ ယဲဒၣ်အံၤ ယမ့ၢ်ကျဲတၢ်မ့ၢ်တၢ်တီဒီးတၢ်မူလီၤ. အဃိန့ၣ် အလီၢ်အိၣ်ဒၣ်ပကဘၣ်သ့ၣ်ညါကစၢ်ခရံာ် လၢပတၢ်အိၣ်မူပူၤ, ဒီးပကဘၣ်မၤန့ၢ်အီၤလၢပတၢ်အိၣ်မူပူၤ, ဒီးမၤပကဒိးန့ၢ်ဘၣ်တၢ်ထူၣ်ဖျဲး, ဒီးပကန့ၢ်ဘၣ်တၢ်အိၣ်မူလၢအလၢပှဲၤန့ၣ်လီၤ. မုၢ်မဆါတနံၤ ပဝဲဒၣ်ခရံာ်ဖိဟံၣ်ဖိဃီဖိသ့ၣ်တဖၣ်န့ၣ် ပကထံၣ်ဘၣ် စိန်ခေါ်မှု သ့ၣ်တဖၣ် လၢအမ့ၢ်ဝဲဒၣ်ထံကီၢ်တၢ်ဟူးဂဲၤသ့ၣ်တဖၣ်န့ၣ်လီၤ. ပကတဲတၢ်ဒုးတၢ်လၢတၢ်လီၢ်အါပူၤ ဘၣ်ဃ့ၢ်မှံဟးဖျိး ဘၣ်တ့ၢ်ဟံၣ်ဃီ ဘၣ်ဃ့ၢ်သုးလီၢ်သုးကျဲန့ၣ်လီၤ. ဒီးဟံၣ်ဖိဃီဖိတနီၤန့ၣ် ကအိၣ်မဲာ်ပှဲၤလီၤနါပှဲၤစး, ဘၣ်ဆၣ်ဟံၣ်ဖိဃီဖိတနီၤဒ်တစိၣ်လၢၤလၢၤဘၣ်. ဒ်န့ၣ်အသိး မုၢ်မဆါန့ၣ် ပကထံၣ်ဘၣ်စ့ၢ်ကီး ထံဒိၣ်ခိၣ်ယွၤတၢ်လီၢ်အါပူၤလီၤ. တၢ်ဟးဂူာ်ဟးဂီၤအါမးနီၤ, လၢပထံပကီၢ်တကးဘၣ် လၢထံဂုၤကီၢ်ဂၤစ့ၢ်ကီး ပထံၣ်ဘၣ်န့ၣ်လီၤ. ဒ်န့ၣ်ပထံၣ်ဘၣ်စ့ၢ်ကီး မုၢ်မဆါန့ၣ် တၢ်ပှ့ၤတၢ်ကဒိၣ်ဒိၣ်မးန့ၣ်လီၤ. ပထံၣ်ဘၣ်လၢ ပှၤလၢအမၤလၢအဂီၢ်အီၣ်လၢဟါတဖၣ်အဂီၢ်န့ၣ် မ့ၢ်တၢ်ကီတၢ်ခဲစ့ၢ်ကီးန့ၣ်လီၤ. ဒ်န့ၣ်ပထံၣ်ဘၣ်စ့ၢ်ကီးလၢသူၣ်ဘီၣ်သးစၢ်သ့ၣ်တဖၣ်လီၤ. ဘၣ်အိၣ်လၢတၢ်ဘၣ်ယိၣ်ဘၣ်ဘှီပူၤလီၤ. ပှၤကဖီၣ်ဆီဧါ, ပှၤကဖီၣ်ပီၣ်တၢ်, ပှၤကဖီၣ်သုးဧါနီၤ, ဘၣ်ယိၣ်ဘၣ်ဘှီဘၣ်ဃ့ၢ်ပဒုၣ်ပသးန့ၣ်လီၤ. ဒ်န့ၣ်အသိးတၢ်ဆူးတၢ်ဆါဘၣ်အကလုာ်ကလုာ် ခဲအံၤတၢ်ဆူးတၢ်ဆါန့ၣ် အိၣ်အမျိုးမျိုးလီၤနီၤ, အိၣ်ဆံးယိၣ်သွ့ယိၣ်သွ့တိၢ်နီၤ, အမျိုးမျိုးလီၤနီၤ. တၢ်သ့ၣ်တဖၣ်ဟဲဘၣ် ဟဲဆီၣ်သနံးပှၤကပၤကပၤန့ၣ်လီၤ. ဒီးဘၣ်မနုၤအဃိပထံၣ်ဘၣ်တၢ်သ့ၣ်တဖၣ်အံၤန့ၣ်လဲၣ်. ဖဲဝံအၤမိၣ် အဆၢဒိၣ် 4 န့ၣ် တဲဝဲဒၣ်ဒ်အံၤ, ကစၢ်ယွၤတဲဒၣ်ပှၤအံၣ်စရ့လးဖိသ့ၣ်တဖၣ်န့ၣ်, ယဒုးထံၣ်သုလၢတၢ်သၣ်ဝံၤလီၤဒိ, ယဒုးထံၣ်သုလၢတၢ်ယီၤဃ့, ယတီၢ်သုလၢကလံၤကိၢ်, ယပျၢ်လီၤဒွဲၣ်အူတြၤလၢကမၤဟးဂီၤသုတၢ်မ့ၢ်တၢ်ဘိသ့ၣ်တဖၣ်, ယမၢလီၤတၢ်သံသတြိာ်လၢသုကျါ, ယမၤဟးဂီၤသုလၢစဒိၣ်ဒီးကမိရၤအသိးဘၣ်ဆၣ်သနာ်က့ဒီး သုတဟဲက့ၤဆူယအိၣ်ဘၣ်. အဃိသတးန့ၣ် မုၢ်မဆါတနံၤအံၤ တၢ်ကီတၢ်ခဲလၢပထံၣ်ဘၣ်အီၤသ့ၣ်တဖၣ်န့ၣ် မ့ၢ်ဒၣ်ကစၢ်ယွၤဒုးထံၣ်ပှၤဒ်သိးပကဟဲက့ၤဆူအအိၣ်န့ၣ်လီၤ. အဃိသတးန့ၣ် ပဝဲဟံၣ်ဒူၣ်ဃီထၢသ့ၣ်တဖၣ်န့ၣ် ဖဲပအိၣ်တပူၤလၢ်လၢ်န့ၣ် အလီၢ်အိၣ်ဝဲဒၣ်လၢပကဘၣ်ပီၢ်ယၢ်လီၤက့ၤပသး ဒီးပကဟဲဆူကစၢ်ယွၤအအိၣ်န့ၣ်လီၤ. အလီၢ်အိၣ်ဝဲဒၣ်လၢပဝဲမိၢ်ပၢ်သ့ၣ်တဖၣ်န့ၣ် ပကဘၣ်ကၢၤက့ၤပဖိပလံၤတဖၣ်, ပဘၣ်ဒုးနၢ်ပၢၢ်က့ၤအဝဲသ့ၣ်တဖၣ်လၢထံကျိယွၤကထါ, ပဘၣ်သိၣ်လိအဝဲသ့ၣ်တဖၣ်လၢတၢ်အဲၣ်ယွၤပျံၤယွၤ, ဒီးပဘၣ်ပာ်က့ၤယွၤလၢနီၣ်ဂံၢ်တၢ, ဒီးပဘၣ်ဒိးပၢဒိးဆှၢက့ၤပသးလၢသးစီဆှံန့ၣ်လီၤ. ဒီးဟံၣ်ဒူၣ်ဃီထၢခံဒူၣ်ဒူၣ်န့ၣ် မ့ၢ်ဒၣ်စီၤကနံလံအဟံၣ်ဒူၣ်ဃီထၢန့ၣ်လီၤ. မ့ၢ်ဘၣ်လၢခရံာ်ဖိဟံၣ်ဖိအနွံန့ၣ် အလါန့ၣ် အါတက့ၢ်ပတဲဒၣ်စီၤကနံလံအဟံၣ်ဒူၣ်ဃီထၢန့ၣ်လီၤ. တနံၤညါအံၤစ့ၢ်ကီး ယအဲၣ်ဒိးတဲစီၤကနံလံအဟံၣ်ဒူၣ်ဃီထၢန့ၣ်လီၤ. ဘၣ်ဆၣ်သနာ်က့န့ၣ် ပကမၤလိသကိးလၢအနူစ့န့ၣ်လီၤ. စီၤကနံလံန့ၣ် လံာ်စီဆှံတဲဖျါဝဲဒီး အဝဲအိၣ်ဒၣ်လၢဝ့ၢ်ကဲစါရံ အိၣ်လၢပီၣ်လဲၣ်နံၤန့ၣ်လီၤ. အဝဲမ့ၢ်ဝဲဒၣ်သုးဖိ 100 အခိၣ် တပ်မှူး တဂၤန့ၣ်လီၤ. ဒီးအဝဲဒၣ်ဘၣ်ပၢဝဲဒၣ် အံၣ်တလံအသုးမုၢ်တဖၣ်န့ၣ်လီၤ. ဒီးလံာ်စီဆှံပာ်ဖျါန့ၢ်ပှၤလၢ အဝဲဒီးအပှၤဟံၣ်ဖိခဲလၢာ်န့ၣ် မ့ၢ်ပှၤလၢအယူးယီၣ်ယွၤဒီးပျံၤယွၤ, ဒီးမၤတၢ်သးကညီၤလၢပှၤဂီၢ်ပၤအါမး, ဒီးဃ့ဘါထုကဖၣ်ယွၤတဘိယူၢ်ဃီန့ၣ်လီၤ. တနံၤညါအံၤ ပကမၤလိသကိး စီၤကနံလံအလုၢ်အလၢ်သကဲးပဝးသၢမံးနံးလီၤ. တၢတမံၤန့ၣ် အဝဲမ့ၢ်ပှၤလၢအယူးယီၣ်ယွၤဒီးပျံၤယွၤန့ၣ်လီၤ. မ့မ့ၢ်လၢပယီၤကျိာ်တဲဒၣ် ဘုရားဝိညာဉ်အမွေးလျော်၍ ဘုရားသခင်ကို ကြောက်ရွံ့တယ်. မွေးလျော်စံး အခီပညီန့ၣ်မ့ၢ်ဝဲဒၣ် မုၢ်လၢ်တၢ်လၢယွၤအပူၤလီၤ. အဝဲဘါယွၤမုာ်ဒိၣ်မး, အဝဲဘါယွၤဆူၣ်, ဒီးဒိကနၣ်ကစၢ်အကလုၢ်ကထါန့ၣ် တၢ်မုာ်ဘၣ်အီၤဒိၣ်မးန့ၣ်လီၤ. အဝဲမ့ၢ်ဘၣ်စံးထီၣ်ပတြၢၤကစၢ်ယွၤစ့ၢ်ကီး ပျီၣ်ဘၣ်အီၤဒိၣ်မးန့ၣ်လီၤ. အဝဲမုာ်ဘၣ်အီၤလၢ တၢ်မုၢ်လၢ်သးခုတၢ်လၢကစၢ်ယွၤပဒုၣ်ဒါလဲၣ်န့ၣ် အဝဲတဘျီကသးပ့ၤနီၣ်ဝဲဒၣ် အီၣ်မ့ၤအီထံဆၢကတီၢ်န့ၣ်လီၤ. ဒီးမ့ၢ်ပှၤလၢအယူးယီၣ်ပာ်ကဲယွၤန့ၣ် ဒီးတၢ်ပျံၤယွၤန့ၣ် လံာ်စီဆှံ လံာ်ကတိၤဒိတဲဝဲဒၣ်ဒီး တၢ်ပျံၤယွၤန့ၣ်မ့ၢ်တၢ်သ့ၣ်ညါအခီၣ်ထံးလီၤ. ဒီးတၢ်ပျံၤယွၤန့ၣ်မ့ၢ်စ့ၢ်ကီးတၢ်ဟးဆှဲးတၢ်အၢတၢ်သီန့ၣ်လီၤ. ပကထံၣ်အီၤလၢစီၤကနံလ့ၣ်န့ၣ် အဝဲအဲၣ်ယွၤပျံၤယွၤ အိၣ်ဒီးတၢ်ကူၣ်သ့တၢ်သးဆးအဃိသတးန့ၣ် အဝဲဟးဆှဲးတၢ်အၢတၢ်သီကိးအက့ၢ်အဂီၤဒဲး တၢ်လၢတဘၣ်ကစၢ်ယွၤအသးတဖၣ်န့ၣ် အဝဲဟးဆှဲးဝဲခဲလၢာ်န့ၣ်လီၤ. ခံမံၤတမံၤန့ၣ် အဝဲမၤတၢ်သးကညီၤလၢပှၤဂီၢ်မုၢ်ဂီၢ်ပၤအါမးန့ၣ်လီၤ. ပယီၤဖိကျိာ်တဲဝဲဒၣ်လၢ စွန့်ကြဲခြင်း န့ၣ်လီၤ. စီၤကနံလ့ၣ်န့ၣ် အဝဲသးကညီၤတၢ်လၢပှၤအါမးအါဂၤန့ၣ်လီၤ. ရိမ့ၤ 12 အဆၢဖိ 8 တဲဒၣ်လၢ တၢ်ဟ့ၣ်နီၤတၢ်န့ၣ် မ့ၢ်ဒၣ်တၢ်ဟ့ၣ်လီၤဆီ ဆုကျေးဇူး လၢပဒိးန့ၢ်ဘၣ်အီၤန့ၣ်လီၤ. ပအဲၣ်ဒိးဟ့ၣ်တၢ် ဒီးပတဆၢမုၢ်လၢ်ပကန့ၢ်ဘၣ်က့ၤတၢ်ဖဲန့ၣ် ပဟ့ၣ်တၢ်လၢတၢ်သးအိၣ်ပူၤန့ၣ်လီၤ. ပကထံၣ်အီၤလၢစီၤကနံလ့ၣ်ဒီးအဟံၣ်ဖိဃီဖိတဖၣ်န့ၣ် အဝဲမ့ၢ်ပှၤတဂၤပာ်လၢအဲၣ်ယွၤပျံၤယွၤ ပာ်ဒိၣ်ယွၤအဃိသတးန့ၣ် အဝဲဒီးအဖိမါသ့ၣ်တဖၣ်န့ၣ် အကဒိကနၣ်အကလုၢ် ဒီးအဝဲသ့ၣ်အိၣ်လၢတၢ်ဃူတၢ်ဖိးတၢ်သးတဖျၢၣ်ဃီ ဒီးအဝဲသ့ၣ်တဖၣ်န့ၣ် ဟ့ၣ်သးကညီၤတၢ်လၢပှၤလၢအလိၣ်ဘၣ်တၢ်မၤစၢၤတဖၣ်န့ၣ်လီၤ. ဖဲလူၤကၣ်အဆၢဒိၣ် 6 အဆၢဖိ 38 န့ၣ် တဲဒၣ်ဒ်အံၤ, ဟ့ၣ်တၢ်တက့ၢ်ဒီးတၢ်ကဟ့ၣ်က့ၤသုလီၤ. ပှၤကဃီၣ်ကစီဒီ, ဒီးကဆီၣ်လီၤဃာ်, ကဂံၢ်ဂူာ်, ဒီးကမၤပှဲၤစိတရူး, ဒီးကဟ့ၣ်လီၤလၢသုသးနါပှၢ်လီၤ. အဂ့ၢ်ဒ်အံၤ, ဒ်သုဟ့ၣ်ဃီၤတၢ်အသိးန့ၣ် တၢ်ကဟ့ၣ်ဃီၤက့ၤသုလီၤ. အဝဲကဟ့ၣ်သးကညီၤတၢ်လီၤ. ဒီးအဝဲကဟ့ၣ်တၢ်ဒီးကစၢ်ယွၤကဟ့ၣ်ကဒါက့ၤအီၤန့ၣ်လီၤ. အဝဲဒ်ဟ့ၣ်တၢ်ဒီးကစၢ်ယွၤဒ်ဟ့ၣ်က့ၤအီၤန့ၣ်လီၤ. ဒီးပကထံၣ်ဘၣ်လၢအဝဲဒီခီန့ၣ်ပှဲၤလုာ်ကွံာ်ဝဲဒၣ်န့ၣ်လီၤ. အဝဲအံၤန့ၣ်မ့ၢ်ဒၣ်ကစၢ်ယွၤအနံၣ်အမါန့ၣ်လီၤ. မုၢ်ဆါဒံးပဝဲဟံၣ်ဒံးဃီထၢတဖၣ် ပဘၣ်ကွၢ်လီၤပသးန့ၣ်လီၤ. လၢပဟံၣ်ဖိဃီဖိန့ၣ် တၢ်တကူတလၢအိၣ်ဧါ, တၢ်လီၤဃံၤလီၤစ့ၤအိၣ်ဧါ, တၢ်လီၤဖုၣ်လီၤဃၢၤအိၣ်ဧါန့ၣ် အိၣ်လီၤ. ပဘၣ်ကွၢ်ကဒါက့ၤန့ၣ်လီၤ. မ့ၢ်အိၣ်ဘၣ်ဖုးအီၤန့ၣ် ပဘၣ်သံကွၢ်လီၤက့ၤပသးလီၤ. မ့ၢ်ယဟ့ၣ်တၢ်ကစီဒီဧါ, မ့တမ့ၢ်ယဟ့ၣ်တၢ်စှၤဟီဧါ. အါတက့ၢ်ပဆိကမိၣ်လီၤ. ပမ့ၢ်ဟ့ၣ်တၢ်န့ၣ် ပတၢ်ကစှၤလီၤလီၤ. ဘၣ်ဆၣ်သနာ်က့ဒီး ကစၢ်ယွၤအနံၤလါတခီန့ၣ် ပမ့ၢ်ဟ့ၣ်တၢ်န့ၣ် ပကန့ၢ်ဘၣ်တၢ်အါန့ၢ်အလီၢ်လီၤ. တၢ်တခါယမၤဘူးလဲၤတုၤလီၤ. နမ့ၢ်ဟ့ၣ်တၢ်ကူတၢ်ကၤန့ၣ် နန့ၢ်ဘၣ်က့ၤတၢ်ကူတၢ်ကၤလီၤ. နမ့ၢ်ဟ့ၣ်တၢ်အီၣ်တၢ်အီန့ၣ် နန့ၢ်ဘၣ်က့ၤတၢ်အီၣ်တၢ်အီလီၤ. နမ့ၢ်ဟ့ၣ်ကျိၣ်စ့န့ၣ် ကစၢ်ယွၤဟ့ၣ်နၤကျိၣ်စ့အါန့ၢ်အလီၢ်တက့ၢ်လီၤ. အဃိအလီၢ်ဝဲဒၣ်လၢပကဘၣ်မၤကွၢ်န့ၣ်လီၤ. သၢဘီတဘီန့ၣ် စီၤကနံလံန့ၣ် မ့ၢ်ပှၤလၢအဃံဘါထုကဖၣ်တၢ်ထီဘိတဂၤန့ၣ်လီၤ. တၢ်ထုကဖၣ်န့ၣ် ပသ့ၣ်ညါလီၤ. မ့ၢ်ဒၣ်ပကတိၤတၢ်ကစၢ်ယွၤလီၤ. ဒ်န့ၣ်အသိးမ့ၢ်စ့ၢ်ကီး ပဘှီထီၣ်မ့ၣ်အူယိ ပဝ့ၢ်အခိၣ်ဒူန့ၣ်လီၤ. ဒီးတၢ်ထုကဖၣ်န့ၣ်မ့ၢ်စ့ၢ်ကီး စုကဝဲၤအဂ့ၤကတၢၢ်လၢပကမၤနၢၤမုၣ်ကီၤလံၢ် ဒီးမ့ၢ်ပဃုယွၤအမဲာ်န့ၣ်လီၤ. ဒီးပကထံၣ်ဘၣ်လၢမးသဲအဆၢဒိၣ် 6 အဆၢဖိ 2 တဲဝဲဒၣ်လၢ ပမ့ၢ်ဘါထုကဖၣ်တၢ်န့ၣ် ပသုတစံးဝ့ၤစံးက့ၤတဂ့ၤ. ဘၣ်မနုၤလဲၣ်န့ၣ် တချုးလၢပဃ့ဒံးဘၣ်န့ၣ် တၢ်လၢပလိၣ်ဘၣ်တဖၣ်န့ၣ် ကစၢ်သ့ၣ်ညါဝဲဒၣ်န့ၣ်လီၤ. ဘၣ်ဆၣ်ဖဲ 1 သ့းစၤလံ 5 အဆၢဖိ 10 န့ၣ် တဲကဒီးဝဲဒၣ်လၢ ဘါထုကဖၣ်တၢ်ထံၣ်ဃီတက့ၢ်. လၢပယီၤကျိာ်န့ၣ် တဲဝဲဒၣ်လၢ မခြားမလပ် ဆုတောင်းပတနာပြုကြလော့. လံာ်စီဆှံခံဆၢအံၤန့ၣ် ပမ့ၢ်ကွၢ်န့ၣ် ဖျါလၢအဆၣ်ကၠ့ၣ်ဘဲလိာ်အသးန့ၣ်လီၤ. ဒီးသရၣ်ဒၣ်တဲဝဲဒၣ်ဒ်အံၤ, လၢပနီၢ်ခိတၢ်လိၣ်ဘၣ် ဒ်ပစံးတၢ်အသိး ပကအီၣ်ဘၣ်အီဘၣ် ပကူဘၣ်သိးဘၣ် ပကအိၣ်ဘၣ်ပဟံၣ်ပဃီ ဒီးပတၢ်အိၣ်ဆူၣ်အိၣ်ချ့အဂီၢ် ပတၢ်ဖံးတၢ်မၤအဂီၢ်န့ၣ် တၢ်ဝဲန့ၣ်ပဘၣ်ဃ့ဘါထုကဖၣ်လီၤ. ပဘၣ်ဃ့ဘါထုကဖၣ်လၢတၢ်နာ် ဒီးပဘၣ်ဟံးဃာ်ကစၢ်ယွၤအတၢ်အၢၣ်လီၤ. ဖဲကတံၤဒီးကစွဲကညါမဲာ် ဒီးပဘၣ်နာ်လၢပန့ၢ်ဘၣ်လံ, ပဃ့န့ၣ်ပန့ၢ်ဘၣ်လံန့ၣ်လီၤ. ပဘၣ်ဃ့တဘျီလၢတၢ်နာ် ဒီးပဘၣ်စိတ်ချလက်ချ ဒီးစံးထီၣ်ပတြၢၤကစၢ်ဒူဖိန့ၣ်လီၤ. ပတဘၣ်ဃ့ဝံၤဃ့က့ၤဘၣ်. ပမ့ၢ်ဃ့ဝံၤဃ့က့ၤန့ၣ် မ့ၢ်လၢပတနာ်တၢ်အဃိလီၤ. ဒီးမ့မ့ၢ်လၢနီၢ်သးအတၢ်လိၣ်တခီန့ၣ် တဲဒၣ်ပဘၣ်ဃ့တဘိယူၢ်ဃီန့ၣ်လီၤ. အဒိနီၤ ဒီးပအဲၣ်ဒိးကနၢ်ဟူကစၢ်ကတိၤတၢ်ဒီးပှၤလီၤန့ၣ် အဝဲန့ၣ်ပဘၣ်ဃ့ဘါထုကဖၣ် မရမချင်း တနေ့တချင်း န့ၣ် ပဘၣ်ဘါထုကဖၣ်န့ၣ်လီၤ. Pastor David Kim အဝဲတဲဒၣ်ဒ်အံၤ, သးအဲၣ်ဒိးနၢ်ဟူသးစီဆှံကတိၤတၢ်ဒီးသးလီၤ. အဃိသတးန့ၣ် သးပတုာ်လၢမုၢ်တချုးဝါ 3 နၣ်ရံၣ်အဆၢကတီၢ် နမံမုာ်အဆၢကတီၢ်န့ၣ် သးဘၣ်ဂဲၤဆၢထၢၣ်, သးဘၣ်ဂဲၤဆၢထၢၣ် သးဖးလံာ်စီဆှံ ဒီးသးဘါထုကဖၣ်တၢ်, သးတဲသးစီဆှံကစၢ်ဧၢ, ယအဲၣ်ဒိးသ့ၣ်ညါနၤလီၤ, ယအဲၣ်ဒိးရ့လိာ်မုာ်လိာ်သးဒီးနၤလီၤ, ယအဲၣ်ဒိးနၢ်ဟူနကတိၤတၢ်ဒီးယၤလီၤ. သးဘါထုကဖၣ်တနံၤတနံၤတုၤလၢပှဲၤ 3 လါ, 3 လါဘျဲၣ်မးဒီးဖဲန့ၣ်ကစၢ် သးစီဆှံမစၢ်န့ၣ် သးစီဆှံကတိၤတၢ်ဒီးသးန့ၣ်လီၤ. ဒ်န့ၣ်အသိး ပမ့ၢ်အဲၣ်ဒိးလၢပဒီပုၢ်ဝဲၢ်တဖၣ် ဒီးပဘူးပတံၢ်တဖၣ်အတၢ်အိၣ်မူကဆီတလဲသးအဂီၢ်န့ၣ် ပကဘၣ်ဘါထုကဖၣ်တဘိယူၢ်ဃီလီၤ. ဒ်န့ၣ်အသိးလၢပပှၤကလုာ်အဂီၢ် ဒီးပထံကီၢ်အဂီၢ်စ့ၢ်ကီး ပကဘၣ်ဘါထုကဖၣ်တဘိယူၢ်ဃီလီၤ. ပကထံၣ်ဘၣ်လၢစီၤကနံလံန့ၣ် လၢအဝဲအဟံၣ်ဃီအပူၤန့ၣ် တၢ်လၢတၢ်ပှဲၤခဲလၢာ်ခဲဆ့လီၤနီၤ. အဝဲလၢနီၢ်ခိတဖၣ်န့ၣ် တၢ်လၢတၢ်ပှဲၤလံ, ဘၣ်သ့ၣ်အဃိကဃ့တၢ်လၢနီၢ်သးအဂီၢ်န့ၣ်လီၤ. ဘၣ်သ့ၣ်သ့ၣ် အဝဲကဃ့တၢ်လၢအမိၢ်ပၢ်အဒီပုၢ်ဝဲၢ်တဖၣ် တၢ်အိၣ်မူကဆီတလဲသးအဂီၢ်, ကသ့ၣ်ညါက့ၤယွၤပျံၤယွၤအဂီၢ်န့ၣ်လီၤ. ဒီးအဝဲဒ်မ့ၢ်သုးခိၣ်တဂၤအသိးအိၣ်ဒီးအပျဲၢ်အဘီၣ်တဖၣ် အသုးခိၣ်သုးနၢ်သ့ၣ်တဖၣ်လီၤ. ဘၣ်သ့ၣ်သ့ၣ် အဝဲကဃ့ကညး ကဃ့ကစၢ်လၢ အပျဲၢ်အဘီၣ်သ့ၣ်တဖၣ် အသုးခိၣ်သုးနၢ်တဖၣ် ကသ့ၣ်ညါက့ၤယွၤအဲၣ်ယွၤပျံၤယွၤက့ၤန့ၣ်လီၤ. ဒ်န့ၣ်အသိး အဝဲဒ်မ့ၢ်သုးခိၣ်တဂၤအသိး အဝဲဘၣ်ဒုးတၢ်ယၤတၢ်လီၤ. အဝဲထီဘိကဃ့ဒီးကစၢ်ကအိၣ်ဒီးအီၤ, ကစၢ်ကဟ့ၣ်တၢ်မၤနၢၤ ကစၢ်ကဒီဒၢဒၢအီၤန့ၣ်လီၤ. ခီဖျိလၢစီၤကနံလး အဝဲမ့ၢ်ပှၤတဂၤလၢအဲၣ်ယွၤပျံၤယွၤ, ဟ့ၣ်သါကညီၤတၢ်, ဒီးဘါထုကဖၣ်တဘိယူၢ်ဃီန့ၣ် အဝဲအတၢ်ထုကဖၣ်ဒီးအတၢ်မၤဂ့ၤသ့ၣ်တဖၣ်န့ၣ် ထီၣ်ဘးဆူကစၢ်ယွၤအအိၣ်, ဒီးကစၢ်ယွၤန့ၣ် အသူၣ်မံသး, ကစၢ်ယွၤဘၣ်အသးလၢအီၤဒိၣ်မးန့ၣ်လီၤ. အဃိကစၢ်ယွၤဆှၢလီၤန့ၢ်အီၤ မူခိၣ်ကလူးတဂၤန့ၣ်လီၤ. မူခိၣ်ကလူးတဲအဝဲလၢ ကဘၣ်လဲၤဆူယၤဖိဒီးကိးန့ၢ်စီၤပ့းတရူးလၢကဟဲဆူဟံၣ်န့ၣ်လီၤ. ဒီးအဝဲပျၢ်လီၤအပျဲၢ်တဖၣ်လၢကလဲၤကိးစီၤပ့းတရူးန့ၣ်လီၤ. လၢန့ၣ် ပကတဲလၢအဖုၣ်လီၤ. စီၤကနံလံန့ၣ် အဝဲကိးဖှိၣ်ဝဲဒၣ်အဟံၣ်ဖိဃီဖိသ့ၣ်တဖၣ်, ဒီးအဝဲကိးဖှိၣ်အဘူးတံၢ်သ့ၣ်တဖၣ် ဒီးအတံၤသကိးအါဒံအါဂၤလၢအဟံၣ်ပူၤန့ၣ်လီၤ. ဒီးတုၤမ့ၢ်စီၤပ့းတရူးဟဲတုၤန့ၣ် စီၤပ့းတရူးတဲဘၣ်အဝဲသ့ၣ်တဖၣ်လၢ တၢ်အုၣ်က့ၤခီၣ်က့ၤ, ကစၢ်ခရံာ်အတၢ်အုၣ်က့ၤခီၣ်က့ၤ, ဒီးပှၤလၢအစူၢ်က့ၤနာ်က့ၤကစၢ်ခရံာ်န့ၣ် ဒိးန့ၢ်ဘၣ်တၢ်ပျၢ်တၢ်ဒဲးဘးန့ၣ်လီၤ. ဖဲန့ၣ်ပကထံၣ်ဘၣ်လၢ စီၤပ့းတရူးဟီတြါကတိၤတၢ်အဆၢကတီၢ်န့ၣ် သးစီဆှံန့ၣ်ဟဲလီၤဝဲဒၣ်လၢပှၤသ့ၣ်တဖၣ်အံၤအလိၤ, ပှၤတခီဘီမုၢ်ဖိတဖၣ်အလိၤ, ဒီးအဝဲသ့ၣ်တဖၣ်န့ၣ် ကတိၤတၢ်လၢကျိာ်အကလုာ်ကလုာ်ဒီးစံးထီၣ်ပတြၢၤယွၤန့ၣ်လီၤ. ကစၢ်ယွၤန့ၣ်ထံၣ်ဝဲဒၣ်လၢ စီၤကနံလံအဂီၢ်န့ၣ် နီၢ်ခိအတၢ်လိၣ်ဘၣ်သ့ၣ်တဖၣ်လၢပှဲၤလံ, ဒီးတၢ်လၢအလိၣ်န့ၣ်မ့ၢ်ဒၣ် အဝဲကဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤ ဒီးဒိးန့ၢ်ဘၣ်သးစီဆှံန့ၣ်လီၤ. လၢခံကတၢၢ်န့ၣ် အဲၣ်ဒိးတဲဒ်အံၤလီၤ. စီၤကနံလံအဟံၣ်ဒူၣ်ဃီထၢန့ၣ် မ့ၢ်ဟံၣ်ဒူၣ်ဃီထၢတဒူၣ်လၢ အဒုးသးမံသးမုာ်ကစၢ်ယွၤန့ၣ်လီၤ. ကစၢ်ယွၤအတၢ်တိာ်ပာ်စ့ၢ်ကီးလၢပှဲၤလၢအဝဲဟံၣ်တဖျၢၣ်အံၤအဖီခိၣ်န့ၣ်လီၤ. အဃိအလီၢ်အိၣ်ဒၣ်လၢ ပဝဲဒၣ်စ့ၢ်ကီး ပကဟံးန့ၢ်တၢ်မၤလိလၢစီၤကနံလံအဟံၣ်ဒူၣ်ဃီထၢ, ပကမ့ၢ်ပှၤတဖၣ်လၢအအိၣ် ပကဟဲက့ၤဆူကစၢ်ယွၤအအိၣ်, ပကအိၣ်မူက့ၤဒ်တၢ်ဘၣ်ယွၤအသး, ပကမၤဒ်တၢ်ဘၣ်ယွၤအသး, ဒီးအိၣ်မူဒိးပၢဒီးဆှၢက့ၤပသးလၢသးစီဆှံတက့ၢ်န့ၣ်မ့ၢ်ဒၣ် ယတၢ်ဟ့ၣ်ဂံၢ်ဘါန့ၣ်လီၤ. မ်ယွၤဆိၣ်ဂ့ၤက့ၤကလုၢ်ကထါဒီးဆိၣ်ဂ့ၤပှၤကိးဂၤဒဲးန့ၣ်တက့ၢ်. တၢ်ဘျုး